ဘၣ်န့ၣ်လီၤ. ဆၢဂ့ၤဘၣ်စ့ၢ်ကီးမိၢ်ပၢ်သရၣ်သမါ ဒီပုၢ်ဝဲၢ်လၢတၢ်လီၢ်ယံၤသ့ၣ်တဖၣ်, လၢဂီၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ဒီးနံၤလၢအဂ့ၤကိးဂၤဒဲးတက့ၢ်. မ်ယွၤအဘျုးဖှိၣ်တၢ်ဆိၣ်ဂ့ၤ ထူးထီၣ်ဒိၣ်အါကလီၤဘၣ်လၢသုလိၤကိးဒံကိးနီၢ်ဂၤဒဲးန့ၣ်တက့ၢ်. ပစံးဘျုးက့ၤကစၢ်ယွၤ လၢတသီဘၣ်တသီ ကစၢ်ယွၤဆှၢပှၤလီၤ. မ့တမ့ၢ်လၢကစၢ်ယွၤဆှၢပှၤဒု တမ့ၢ်လၢပလဲၤခီဖျိအီၤကသ့ဝဲဘၣ် တၢ်အိၣ်သးတၢ်ဆၢကတီၢ်အဖီခိၣ်, ဘၣ်ဆၣ်ကစၢ်ယွၤန့ၣ်ဂ့ၤဝဲလၢပဂီၢ်ကိးဆၢကတီၢ်ဒဲး, ဒီးပတတုၤဆူတၢ်ဟးဂူာ်ဟးဂီၤဘၣ်န့ၣ်လီၤ. မုၢ်တဂီၤညါအံၤန့ၣ် လံာ်စီဆှံလၢပကဒုးသ့ၣ်နီၣ်ထီၣ်က့ၤလိာ်ပသး မ့ၢ်ဝဲဒၣ်ရိမ့ၤအဆၢဒိၣ် 5 အဆၢဖိ 8 န့ၣ်လီၤ. လံာ်ရိမ့ၤအဆၢဒိၣ် 5 အဆၢဖိ 8 န့ၣ်လီၤ. မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖီမုၢ်ဒီး, ခရံာ်ဒိးသံသးလၢပဂီၢ်သတးဒီး, ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပှၤလီၤ. မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖီမုၢ်ဒီး, ခရံာ်ဒိးသံအသးလၢပဂီၢ်သတးဒီး, ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပှၤလီၤ. လၢလံာ်စီဆှံဖိတတီၤအံၤအဖီခိၣ်န့ၣ်, တၢ်ဂ့ၢ်လၢယပာ်လီၤအီၤ ဒီးပကဒုးသ့ၣ်နီၣ်ထီၣ်လိာ်ပသး လၢအမ့ၢ်ဝဲ ပတလၢပှဲၤဘၣ်ဆၣ်, ပတလၢပှဲၤဘၣ်ဆၣ်, ပဝဲဒၣ်ကိးဂၤဒဲး ပတလၢပှဲၤဘၣ်, ပမ့ၢ်ပှၤဟီၣ်ခိၣ်ဖိ, ပမ့ၢ်ပှၤဂံၢ်စၢ်ဘါစၢ်လီၤ. ဘၣ်ဆၣ်သနာ်က့ဒီး လၢပတလၢပှဲၤအဃိန့ၣ်, မတၤ ပတၢ်လၢအကလဲၤကပာ်ကွံာ်ပှၤလဲၣ်. ပှၤမ့ၢ်လဲၤကပာ်ကွံာ်ပှၤန့ၣ် ကအိၣ်ဒၣ်ပှၤဟီၣ်ခိၣ်ဖိလီၤ. ပှၤမ့ၢ်ကွၢ်ကပာ်ပှၤ, ဘၣ်ဆၣ်သနာ်က့ဒီးကစၢ်ယွၤန့ၣ် အဝဲဒၣ်တကွၢ်ကပာ်ပှၤနီတဘျီဘၣ်. ဒ်လံာ်စီဆှံတတီၤအံၤတဲဝဲဒၣ်န့ၣ်လီၤ. လၢပမ့ၢ်ပှၤတၢ်ဒဲးဘးဖိအဖီမုၢ်, ခရံာ်ဒိးသံအသးလၢပဂီၢ်, ယွၤပာ်ဖျါထီၣ်အတၢ်အဲၣ်တၢ်ကွံ. ကစၢ်ယွၤပာ်ဖျါထီၣ်ဝဲဒၣ်အတၢ်အဲၣ်တၢ်ကွံ ခီဖျိလၢဖိခွါကစၢ်ခရံာ် ဟဲလီၤဒီးတူၢ်သံသးလၢသ့ၣ်ဖျၢၣ်ထူၣ်စုညါအလိၤဒီးပှ့ၤက့ၤပှၤလၢပတၢ်ဒဲးဘးအဃိန့ၣ်လီၤ. ဒီးပထူၣ်ဖျဲးထီၣ်ကွံာ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး ကစၢ်ခရံာ်လၢအဝဲသံလၢပဂီၢ်အံၤန့ၣ် မ့ၢ်တၢ်အုၣ်အသးလၢခံကတၢၢ်လီၤ. ဒီးမ့ၢ်စ့ၢ်ကီးကစၢ်ယွၤလီၣ်ဖျါထီၣ်ဝဲဒၣ် အတၢ်အဲၣ်ပှၤန့ၣ်လီၤ. လၢပှၤအတီအလိၤတဂၤအဂီၢ်ဒၣ်လဲာ် ပှၤလၢအကခီၣ်သံအသးန့ၣ် တမ့ၢ်လၢကအိၣ်ဘၣ်. ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးတခီန့ၣ် အဝဲတူၢ်သံသးလၢ ပဝဲပှၤတၢ်ဒဲးဘးဖိသ့ၣ်တဖၣ်အဂီၢ်န့ၣ်, တၢ်အံၤန့ၣ်မ့ၢ်ဝဲဒၣ်တၢ်ပာ်ဖျါထီၣ်ဝဲဒၣ်ကစၢ်ယွၤအတၢ်အဲၣ်နီၢ်နီၢ်န့ၣ်လီၤ. ဒီးယိၤဟၣ်အဆၢဒိၣ် 3, 16 န့ၣ်, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူအထူအယိာ်န့ၣ်လီၤ. ပကထံၣ်ဘၣ်လၢဟီၣ်ခိၣ်အံၤန့ၣ် တၢ်အဲၣ်လၢပဆၢတဲာ်အီၤတန့ၢ် မ့ၢ်ဒၣ်ထဲယွၤအတၢ်အဲၣ်န့ၣ်လီၤ. ပှၤဟီၣ်ခိၣ်ဖိ ကဒဲကဒဲန့ၣ် ပမ့ၢ်စံးလၢအဲၣ်နၤထဲလဲၣ်ဘၣ်ဆၣ်သနာ်က့ဒီး တဘျီဘျီန့ၣ် လၢတၢ်ဂ့ၢ်အါမံၤအဃိ, လၢတၢ်ဘၣ်ယိၣ် လၢတၢ်ပျံၤတၢ်ဖုးအဃိန့ၣ် အဝဲသ့ၣ်တဖၣ်န့ၣ် ပာ်တ့ၢ်ကွံာ်နၤသ့ဝဲဒၣ်န့ၣ်လီၤ. ဒီးပထံၣ်ဘၣ်လၢကစၢ်ယွၤတၢ်အဲၣ်န့ၣ် ပကသ့ၣ်နီၣ်ထီၣ်က့ၤဝဲဒၣ် လၢပှၤကညီအပူအကျါန့ၣ် ခိၣ်နီၢ်လ့ ဒီးနီၢ်မုၢ်အ့ အဝဲသ့ၣ်ခံဂၤအတၢ်အဲၣ်န့ၣ်လီၤ. နီၢ်မုၢ်အ့ ဖဲလၢကလီၤဟဲဘံအီၤဒီးက့ၤဘံနုာ်အီၤဆူအပူၤအဆၢကတီၢ်, ဖဲခိၣ်နီၢ်လ့ဟးအဆၢကတီၢ်န့ၣ် အဝဲဒၣ်ဟဲက့ၤဒီးတထံၣ်က့ၤလၢအမါဘၣ်. ဖဲန့ၣ်န့ၣ် အဝဲလဲၤလူၤဃုက့ၤဝဲဒၣ်လၢတၢ်အဲၣ်ဘၣ်နီၢ်မုၢ်အ့နီၢ်နီၢ်န့ၣ်လီၤ. အဝဲလဲၤဃုက့ၤဝဲ ဒီးကလီၤန့ၣ် အဝဲဃ့အီၤလၢ ကဘၣ်ဟ့ၣ်အီၤလၢအကိာ်အသွံၣ်န့ၣ်လီၤ. ဘၣ်ဆၣ်အဝဲဒၣ်အခီၣ်ထံးဒုတဟ့ၣ်ဝဲလၢအကိာ်အသွံၣ်ဘၣ်. မ့မ့ၢ်တခီန့ၣ်ဟ့ၣ်ဝဲလၢတၢ်သွံၣ်အဂၤ, ဘၣ်ဆၣ်ကလီၤဝဲန့ၣ်တတူၢ်လိာ်ဘၣ်. မ့မ့ၢ်တခီဃ့ဒၣ်ဝဲလၢခိၣ်နီၢ်လ့အကိာ်အသွံၣ်န့ၣ်လီၤ. ဒီးဖဲန့ၣ်န့ၣ် မၤတဘၣ်လၢၤဘၣ်ဒီး ခိၣ်နီၢ်လ့န့ၣ် ဘၣ်ကူးလီၤဝဲဒၣ်အကိာ်အသွံၣ် ဒီးဘၣ်လုၢ်လီၤဝဲဒၣ်, ဒီးဖဲန့ၣ်န့ၣ် နီၢ်မုၢ်အ့ထူၣ်ဖျဲးထီၣ်ကွံာ်ဝဲဒၣ်န့ၣ်လီၤ. ပကထံၣ်ဘၣ်အဝဲသ့ၣ်ခံဂၤ ဒီးမ့ၢ်ပှၤလၢသးတီလိာ်သး ဒီးပကသ့ၣ်နီၣ်ထီၣ်က့ၤလၢမ့ၢ်ကစၢ်ယွၤအတၢ်အဲၣ်ပှၤ ခီဖျိကစၢ်ခရံာ်န့ၣ်လီၤ. ပှၤဟီၣ်ခိၣ်ဖိအတၢ်အဲၣ် တမ့ၢ်တၢ်လၢအဂၢၢ်အကျၢၤ, တမ့ၢ်တၢ်လၢအလီၤတံၢ်လီၤဆဲးဘၣ်. တၢ်အဒိအိၣ်ဝဲဒၣ်တခါလၢ ပှၤတဲဝဲဒၣ် ပှၤဒီတၢ်အဲၣ်တီခံဂၤအိၣ်ဝဲဒၣ်န့ၣ်လီၤ. အဝဲသ့ၣ်ခံဂၤန့ၣ် အဲၣ်လိာ်အသးဒိၣ်နီၢ်မး လၢလီၤဖးဝဲတန့ၢ် လီၤဖးဝဲတသ့ဘၣ်. ဒီးဘၣ်ဆၣ် အမိၢ်အပၢ်တအဲၣ်န့ၢ်အီၤဘၣ်ဒီး ဖဲန့ၣ်န့ၣ် အဝဲသ့ၣ်ကွဲလိာ်အသး ဒီးအဝဲတဲဝဲဒၣ် ပကလဲၤထီၣ်လၢကစၢၢ်ဒီခိၣ်တဖျၢၣ်လၢလ့ဖးထီဘၣ်နီၤ, ပကစံၣ်လီၤသံကွံာ်ပသးန့ၣ်လီၤ. ဖဲန့ၣ်အဝဲသ့ၣ်ခံဂၤလဲၤဝဲဒၣ်န့ၣ်လီၤ. ဒီးဖဲလဲၤတုၤလၢ ကကၢၢ်ဝဲန့ၣ်အဖီခိၣ်ဘၣ်နီၤ, ကၢၢ်ဖးထီထီဝဲန့ၣ်အဖီခိၣ်န့ၣ် ဖဲန့ၣ်န့ၣ် အဝဲတဲဝဲဒၣ် တၢ်ပိာ်ခွါန့ၣ်မ့ၢ်နီၤ, တၢ်ပိာ်မုၣ်န့ၣ်တဲအီၤဒ်အံၤဒီး စံၣ်လီၤလၢနၤလၢမဲာ်ညါဒီး ဖဲန့ၣ်န့ၣ် ပိာ်ခွါန့ၣ် အဝဲဃ့ၢ်ဝဲဒၣ်, ဃ့ၢ်ဝဲဒၣ်တၢခံသၢဒီး အဝဲလဲၤတုၤလၢတၢ်ကၢၢ်ခိၣ်ဒီးအိၣ်ကတီၤ, ဒီးဟဲက့ၤအသီတဘျီမး တၢခံသၢဒီး ဃ့ၢ်တုၤတၢ်ကၢၢ်ခိၣ်ဒီးအိၣ်ကတီၤ စံၣ်လီၤတဘူၣ်ဘၣ်. ပျံၤလၢကသံဘၣ်နီၤ, တဲဝဲဒုးတဲသးအဲၣ်အီၤလီၤ. ဘၣ်ဆၣ်နာ်က့ဒီး အဝဲပျံၤဝဲဒၣ်လၢကသံလီၤနီၤ. ဖဲန့ၣ်န့ၣ်နီၤ အပိာ်မုၣ်တဲ မ့ၢ်စံးဒ်ယကစံးလီၤနီၤ. ဖဲန့ၣ်အပိာ်မုၣ်တဂၤန့ၣ်နီၤ အဝဲဒၣ် ဒ်အဝဲအၢၣ်လီၤအီလီၤဝဲဒၣ်အသိးဒီး အဝဲဒၣ် တၢခံသၢဒီးအဝဲဒၣ် စံၣ်လီၤဝဲဒၣ်ဆူတၢ်ဖးလၢ်ဒီးအဝဲသံဝဲလီၤနီၤ. မ့မ့ၢ်အပိာ်ခွါန့ၣ် အိၣ်တီၢ်ကွံာ်ဝဲဒၣ်န့ၣ်လီၤနီၤ. ပကထံၣ်ဘၣ်လၢပှၤဟီၣ်ခိၣ်ဖိအတၢ်အဲၣ်နီၤ တမ့ၢ်တၢ်ဂၢၢ်တၢ်ကျၢၤ ဒ်ကစၢ်ယွၤအတၢ်အဲၣ်အသိးဘၣ်နီၤ. တၢ်စံးဝဲဒၣ် လၢတၢ်ကွဲးတခါပူၤန့ၣ် လၢကီၢ်ကပၤန့ၣ် တၢ်အီၣ်တၢ်အီတဖၣ်န့ၣ် ဘၣ်တၢ်ဘိၣ်အီၤဃံဃံလၤလၤ ကဆှဲကဆှီဖိဒီးတၢ်အီၣ်တၢ်အီသ့ၣ်တဖၣ် နမ့ၢ်ထံၣ်အီၤန့ၣ်နီၤ ဖျါဝံၤဖျါဆၢဘဲဘၣ်နၤဒိၣ်မး လီၤအီၣ်လီၤအီဝဲဒၣ်ဒီး ပှၤကွဲးတၢ်တဂၤန့ၣ် တဲဝဲဒၣ် မ့ၢ်ပပှ့ၤအီၣ်တၢ်အီၣ်ဧါ, မ့တမ့ၢ်အီၤန့ၣ် ပပှ့ၤတၢ်ဆဲးဃံဆဲးလၤဘၣ်နီၤ. ဒီးဖဲန့ၣ်န့ၣ် တဲဒၣ်လၢ ပှၤကပၤဖိသ့ၣ်တဖၣ်န့ၣ် အဝဲသ့ၣ်ပာ်လုၢ်ပာ်ပှ့ၤဝဲဒၣ်အတၢ်ဖိတၢ်လံၤသ့ၣ်တဖၣ် ဒီး တၢ်ဖိတၢ်လံၤလၢအမ့ၢ်တဂ့ၤသ့ၣ်တဖၣ်န့ၣ် အဝဲသ့ၣ်တဖၣ်စူးကွံာ်တၢကွံာ်ဝဲ. ဘၣ်ဆၣ်သနာ်က့ဒီး တယံာ်ဘၣ်န့ၣ် တၢ်အီၣ်တၢ်အီလၢအမံၤဟူသၣ်ဖျါဟဲအိၣ်ထီၣ်ဝဲဒၣ်တခါ, ဒီးအဝဲသ့ၣ်န့ၣ်ကိးဝဲဒၣ်လၢ ဝၤကဲရံၣ်န့ၣ်လီၤ. ဝၤကဲရံၣ်န့ၣ် အခီပညီန့ၣ် မ့ၢ်တၢ်ဂ့ၢ်အိၣ်တမံၤမံၤအဃိ, မ့ၢ်တၢ်ဂ့ၢ်အိၣ်တမံၤမံၤအဃိ, တၢ်စံးဝဲဒၣ်လၢတၢ်အီၣ်တၢ်အီတမံၤမံၤ အတၢ်လီၤတူာ်လီၤကာ်မ့ၢ်အိၣ်နာ်က့န့ၣ် ပှၤတတၢကွံာ်အီၤလၢၤဘၣ်. အဒိန့ၣ် ကိၣ်ဖိတလိာ်လၢအမ့ၢ်ဟးဂီၤတစဲးတမှဲန့ၣ် ဘၣ်တၢ်ဆါအီၤလၢအပှ့ၤဘၣ်ဘၣ်ဖိဘၣ်နီၤ, ပှၤတဆါအီၤလၢအပှ့ၤပှဲၤပှဲၤဖိဘၣ်. ဒီးကဲထီၣ်စ့ၢ်ကီးတၢ် ပှၤထူးပှၤတီၤသ့ၣ်တဖၣ်အဂီၢ်န့ၣ် အဝဲသ့ၣ်တဖၣ် မၤန့ၢ်ဝဲတၢ်သ့ၣ်တဖၣ်အံၤ အါမးပှ့ၤန့ၢ်ဝဲဘၣ်နီၤ. အဃိသတးဒီးတၢ်လၢ အဲၣ်ဒိးတဲန့ၣ်နီၤ ဒ်န့ၣ်အသိး ပဝဲလၢအမ့ၢ် ပှၤတလၢတပှဲၤတဖၣ်မ့ၢ်ဂ့ၤနီၤ, ပှၤလၢတၢ်အိၣ်မူလၢ ပှၤကပာ်အီၤလၢပှၤအၢပှၤသီတဖၣ်ဒၣ်လဲာ်န့ၣ်နီၤ, ကစၢ်ယ့ၣ်ၡူးခရံာ်န့ၣ် အဝဲအဲၣ်ဝဲဒၣ် လၢတၢ်န့ၣ်အဃိသတးန့ၣ်နီၤ, လၢတၢ်ဂ့ၢ်လၢမ့ၢ်ပတလၢပှဲၤဘၣ်ဆၣ်န့ၣ်နီၤ, ပကမၤလိသကိးဝဲဒၣ်ပိာ်မုၣ်တဂၤအဂ့ၢ် လၢအဟဲဖှူဝဲဒၣ်ကစၢ်ခရံာ်အခီၣ်လၢသိနၢမူ ဖဲအဖျါဝဲဒၣ်လၢလံာ်လူၤကၣ်အဆၢဒိၣ် 7 အဆၢဖိ 36 တုၤလၢ 50 ဖဲန့ၣ်န့ၣ်လီၤ. ပိာ်မုၣ်အံၤန့ၣ်နီၤ လံာ်စီဆှံပာ်ဖျါထီၣ်ဝဲဒၣ်လၢအဝဲမ့ၢ် ပှၤတၢ်ဒဲးဘးဖိပိာ်မုၣ်တဂၤ, တုၤပကိးတၢ်လၢပှၤတၢ်ဒဲးဘးဖိန့ၣ် သီၣ်ဒိၣ်သီၣ်သွါ, ဒီးတဘျီဘျီန့ၣ် ပဝဲဒၣ်န့ၣ် ပထံၣ်ပှၤကညီဒ်မ့ၢ်ပှၤတၢ်ဒဲးဘးဖိ, ပထံၣ်ဒ်မ့ၢ်ပှၤဂံၢ်စၢ်ဘါစၢ်အံၤအိၣ်ဝဲဒၣ်န့ၣ်လီၤ. ဒီးတဘျီန့ၣ် တဲဝဲဒၣ်ဖဲဖၤရံၤၡဲ စီၤၡံမိၣ်အဝဲဒၣ်ကွဲမုာ်ဝဲဒၣ်ကစၢ်ယ့ၣ်ၡူးခရံာ်လၢ ကဟဲအီၣ်ဟဲအီတၢ်လၢအဟံၣ်ပူၤန့ၣ် ပိာ်မုၣ်တဂၤအံၤန့ၣ် အဝဲနၢ်ဟူဝဲဒၣ်တဘျီဃီဒီး လၢကစၢ်ယ့ၣ်ၡူးခရံာ်န့ၣ်ဟဲလီၤနီၤ. ဖဲန့ၣ်န့ၣ် အဝဲဟဲ ဒီးဒိးဖှူဝဲဒၣ်ယ့ၣ်ၡူးအခီၣ်လၢသိနၢမူန့ၣ်လီၤ. ဖဲန့ၣ်န့ၣ် ပှၤဖၤရံၤၡဲ ဟံၣ်ကစၢ်တဂၤန့ၣ် ကွၢ်ဝဲန့ၣ် တဘၣ်သူၣ်ဘၣ်သးဝဲဘၣ်. ဘၣ်မနုၤအဃိသတးလဲၣ်န့ၣ် အဝဲမ့ၢ်ပှၤတၢ်ဒဲးဘးဖိတဂၤအဃိသတး လၢခံကတၢၢ်န့ၣ်နီၤ ယ့ၣ်ၡူးန့ၣ်တဲဝဲဒၣ်ပိာ်မုၣ်န့ၣ်လၢ နတၢ်ဒဲးဘးပျၢ်လံနီၤ, နတၢ်နာ်အုၣ်က့ၤခီၣ်က့ၤနၤလံ, က့ၤမုာ်မုာ်တက့ၢ်နီၤ. ပိာ်မုၣ်အံၤန့ၣ်နီၤ မ့မ့ၢ်ပှၤလၢအအိၣ်လၢတၢ်တလၢတပှဲၤဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးအဲၣ်အီၤဒီးပျၢ်အတၢ်ကမၣ်န့ၣ်လီၤ. ပကထံၣ်ဘၣ်လၢပိာ်မုၣ်တဂၤအံၤန့ၣ်အပူၤန့ၣ်နီၤ ပကမၤလိန့ၢ်ဝဲဒၣ်တၢ်မၤလိသၢခါန့ၣ်လီၤ. တၢ်တၢတခါန့ၣ်နီၤ မ့ၢ်တၢ်ဟဲဆူကစၢ်ယ့ၣ်ၡူးအမဲာ်ညါနီၤ, မ့ၢ်တၢ်ဟဲဆူကစၢ်ယ့ၣ်ၡူးအမဲာ်ညါန့ၣ်လီၤ. ပသ့ၣ်ညါလီၤပသးလၢပတလၢပှဲၤဘၣ်, ပသ့ၣ်ညါလီၤပသးလၢပဂံၢ်စၢ်ဘါစၢ်, ပတကြၢးဒီးကစၢ်ယွၤအတၢ်အဲၣ်, ဘၣ်ဆၣ်ပသ့ၣ်ညါလၢကစၢ်ယွၤန့ၣ် အဲၣ်ပှၤန့ၣ်လီၤ. ဘၣ်ဆၣ် ပသ့ၣ်ညါလီၤပသးလၢပတလၢပှဲၤဘၣ်, ပဂံၢ်စၢ်ဘါစၢ်, ပမ့ၢ်အိၣ်ဒၣ်လၢပလီၢ်, ပမ့ၢ်တဟဲဆူကစၢ်ယ့ၣ်ၡူးအအိၣ်န့ၣ် ပဒိးန့ၢ်တၢ်ပျၢ်တၢ်ဒဲးဘးတသ့ဘၣ်နီၤ. ဘၣ်ဆၣ်ပမ့ၢ်တဟဲဆူကစၢ်ယ့ၣ်ၡူးန့ၣ် ပဒိးန့ၢ်တၢ်ပျၢ်တၢ်ဒဲးဘးတသ့ဘၣ်. ဒီးပကထံၣ်ဘၣ်စ့ၢ်ကီးဖဲယ့ၣ်ၡူး ဒီးပှၤတမှံၤတပျီၤသ့ၣ်တဖၣ်နီၤ, ဖဲအဝဲသ့ၣ်အီၣ်တၢ်လၢပှၤဖၤရံၤၡဲအဟံၣ်န့ၣ်နီၤ, မ့တမ့ၢ်လၢ ပိာ်မုၣ်တဂၤအံၤအိၣ်ဒီးတၢ်ပီၢ်ယၢ်လီၤက့ၤအသးနီၢ်နီၢ်, တၢ်ထံၣ်လီၤက့ၤတၢ်ဂံၢ်စၢ်ဘါစၢ်, ဒီးဟဲဆူယ့ၣ်ၡူးအအိၣ်န့ၣ် ကမ့ၢ်လၢဟဲဝဲတဘူၣ်ဘၣ်နီၤ, မ့တမ့ၢ်လၢအသးအိၣ်လၢကပီၢ်ယၢ်လီၤက့ၤအသးန့ၣ်နီၤ, နၤဂ့ၤယၤဂ့ၤ ပမ့မ့ၢ်ပှၤဂံၢ်စၢ်ဘါစၢ်န့ၣ် ပဟဲတဘူၣ်ဘၣ်နီၤ, မတၤမးတကွဲနၤဘၣ်ဝံၤဒီး တၢ်လၢပှၤကညီန့ၣ်နီၤ, နမ့ၢ်ဂံၢ်စၢ်ဘါစၢ်န့ၣ် အါတက့ၢ်ပှၤနဲၣ်စုနဲၣ်ခီၣ်လိာ်သး, အဝဲန့ၣ်ဒ်န့ၣ် အဝဲန့ၣ်ဒ်န့ၣ် ပှၤဟးနဲၣ်နၤ. အဃိသတးန့ၣ် ပိာ်မုၣ်တဂၤအံၤစ့ၢ်ကီးန့ၣ် မ့ၢ်ပှၤတၢ်ဒဲးဘးဖိ, ဒီးမ့တမ့ၢ်လၢအသးအိၣ်လၢ အဝဲကပီၢ်ယၢ်လီၤက့ၤအသးဘၣ်န့ၣ်နီၤ, တမ့ၢ်လၢဟဲဝဲလၢကစၢ်ခရံာ်အအိၣ်ကဘူၣ်ဘၣ်, ပှၤကဒုၣ်ဒွဲၣ်အီၤ, ဒီးကမ့ၢ်တၢ်မဲာ်ဆှးလၢအဝဲအဂီၢ် ဒီးအတၢ်ဟဲနုာ်ဆူဖၤရံၤၡဲတဂၤအဟံၣ်ပူၤစ့ၢ်ကီးန့ၣ် မတၤမးတကွဲမုာ်နၤဘၣ်, နဟဲကဘူၣ်ဧါ, နဟဲတဘူၣ်ဘၣ်နီၤ, မတၤမးတကွဲမုာ်နၤဘၣ်, နဟဲတဘူၣ်ဘၣ်. ကမ့ၢ်တၢ်ကီတၢ်ခဲဒီးတၢ်သးအုးဖးဒိၣ်လီၤ. ဘၣ်ဆၣ်သနာ်က့ဒီးပိာ်မုၣ်န့ၣ် အဝဲထံၣ်လီၤအသးလၢ အတၢ်ဒဲးဘးအိၣ်, ဒီးအဲၣ်ဒိးဝဲဒၣ်လၢတၢ်ကပျၢ်တၢ်ဒဲးဘးအဃိသတးန့ၣ် လၢတၢ်ပီၢ်ယၢ်လီၤသးနီၢ်နီၢ်ပူၤန့ၣ် အဝဲပာ်ဒူထီၣ်အသး, ဒီးအဝဲဒၣ်ဟဲဝဲဒၣ်န့ၣ်လီၤ. အဃိသတးဒီးတနံၤညါအံၤန့ၣ် ပဝဲကိးဂၤဒဲးတဘျီဘျီန့ၣ် ပသ့ၣ်ညါလီၤပသးလၢပတလၢပှဲၤဘၣ်, လၢကျဲအါဘိဘၣ်နီၤ လၢတၢ်ဂ့ၢ်အါမံၤအဃိသတးန့ၣ် ပတလၢပှဲၤဘၣ်, ပကၢၣ်လၢပဘါယွၤ လၢတၢ်ဂ့ၢ်အါမံၤအကလုာ်ကလုာ်ဘၣ်နီၤ. ဘၣ်ဆၣ်သနာ်က့ဒီး ပမ့ၢ်အိၣ်လၢပလီၢ်လီၤ, ပမ့ၢ်တကၢထီၣ်ပခံဘၣ်, ပမ့ၢ်တဟဲဆူကစၢ်ယွၤအခီၣ်ထံးမဲာ်ညါဘၣ်န့ၣ်ဒီး ပတၢ်ဒဲးဘး ပတၢ်ဒဲးဘးပျၢ်တသ့ဘၣ်ဘၣ်နီၤ. ပတၢ်ဒဲးဘးပျၢ်တသ့ဘၣ်နီၤ. ပှၤတနီၤနီၤန့ၣ် ပနၢ်ဟူဘၣ်ကစၢ်ယွၤအကလုၢ်ကထါ, ပနၢ်ဟူသရၣ်သမါတဲတၢ်, ဘၣ်ဆၣ်သနာ်က့ဒီး ပသ့ၣ်ညါလီၤပသး ပတၢ်ဂံၢ်စၢ်ဘါစၢ်အိၣ်, ဘၣ်ဆၣ်သနာ်က့ဒီး ပထိၣ်တအၢပနၢ်နီၤ ပအိၣ်လၢပလီၢ်, ဘၣ်ဆၣ်ပကထံၣ်ဘၣ်လၢပိာ်မုၣ်တဂၤအံၤန့ၣ် အိၣ်ဒီးသးလၢ အဲၣ်ဒိးပီၢ်ယၢ်လီၤက့ၤအသး, ထံၣ်လီၤတၢ်ဂံၢ်စၢ်ဘါစၢ်, လၢတဘျီညါအံၤ ကစၢ်ခရံာ်ဟဲအီၣ်ဟဲအီတၢ်လၢ ဖၤရံၤၡဲစီၤၡံမိၣ်အဟံၣ်န့ၣ် မတၤမးတကွဲအီၤဘၣ်, ဘၣ်ဆၣ်အကစၢ်သးအိၣ်ဟဲဝဲဂဲၤဆၢထၢၣ်ဒီး ဟဲဝဲအဃိသတးဒီး ဒိးန့ၢ်ဘၣ်တၢ်ပျၢ်တၢ်ဒဲးဘးန့ၣ်လီၤ. ဒီးတၢ်ခံဘီတဘီန့ၣ် လၢပမၤလိန့ၢ်လၢပိာ်မုၣ်တဂၤအအိၣ်န့ၣ် ဆီၣ်လီၤအသးလၢယ့ၣ်ၡူးအမဲာ်ညါ, ဆီၣ်လီၤအသးလၢယ့ၣ်ၡူးအမဲာ်ညါလီၤ. ပမ့ၢ်ကွၢ်ပှၤပိာ်မုၣ်တဂၤအံၤန့ၣ် အတၢ်ဟဲ ဒီးပကထံၣ်ဘၣ်လၢ လံာ်စီဆှံအပူၤ ပမ့ၢ်ဖးဒုးလီၤတံၢ်လီၤဆဲးလီၤမ့ၢ်နီၤ, ပကထံၣ်ဘၣ်လၢအဝဲဒၣ် တဟဲဝဲ တဟဲဝးနုာ်ဝဲလိၤလိၤဆူတၢ်မဲာ်ညါဘၣ်, ဆူကစၢ်ခရံာ်အမဲာ်ညါဘၣ်. မ့မ့ၢ်တခီန့ၣ် ဟဲဝဲလၢကစၢ်ခရံာ်အလီၢ်ခံတခီ, လံာ်စီဆှံပာ်ဖျါဝဲဒၣ်ဖဲ ဆၢဒိၣ် 7 အဆၢဖိ 38 န့ၣ် ဝဲဒၣ်ဆၢထၢၣ်ဝဲလၢအချၢဘူးဒီးအခီၣ်, ဒီးတမၤတံာ်တာ်ဝဲဒၣ် ကစၢ်ယ့ၣ်ၡူးလၢတၢ်အီၣ်အစီၤနီၢ်ခိၣ်အမဲာ်ညါဘၣ်. ဟဲဝဲကစုဒုလၢတၢ်လီၢ်ခံန့ၣ်လီၤ. တကးဒံးဘၣ်လၢအစုလိၤန့ၣ် အဝဲဟဲစိာ်ဃုာ်ဝဲဒၣ်ဒီးတၢ်မနုၤလဲၣ်န့ၣ် ပလီလၢၢ်ဝါ, ဒီးဖဲန့ၣ်န့ၣ် ဟဲစိာ်ဝဲဒၣ်ပလီလၢၢ်ဝါဒီးအိၣ်ဒီးတၢ်နၢမူတဖျၢၣ်, ဒီးအဝဲသ့ကွံာ်ဝဲဒၣ်ယ့ၣ်ၡူးအခီၣ်လၢအမဲာ်ထံ, ဒီးထွါကွံာ်ဝဲလၢအခိၣ်သူ, ဒီးနၢမူဝဲဖှူဝဲလၢတၢ်နၢမူအိၣ်ဒီးတၢ်ဆီၣ်လီၤသးအဒိၣ်အယိာ်လၢအတၢ်ဒဲးဘးအဃိန့ၣ်လီၤ. ဒီးဖဲန့ၣ်န့ၣ် အဝဲတဲဝဲဒၣ် စီၤၡံမိၣ်န့ၣ်ဒ်လဲၣ်, ကစၢ်ယ့ၣ်ၡူးခရံာ်န့ၣ်တဲဝဲဒၣ် စီၤၡံမိၣ်လၢ ယဟဲနုာ်လၢနဟံၣ်ပူၤ, နတဟ့ၣ်ယၤလၢထံ လၢယကသ့လၢယခီၣ်ဘၣ်. မ့မ့ၢ်ပိာ်မုၣ်အံၤန့ၣ် သ့ကွံာ်ယခီၣ်လၢအမဲာ်ထံ, နဲနတနၢမူယၤဘၣ်. မ့မ့ၢ်ပိာ်မုၣ်အံၤနၢမူယခီၣ်ဒီးတဆိတ့ၢ်ဘၣ်ဝဲဘၣ်. လၢစိၤဆၢကတီၢ်ဝဲဖဲန့ၣ်န့ၣ် တၢ်နၢမူမ့ၢ်ဝဲဒၣ်ပှၤခရံာ်ဖိအထူသနူတမံၤ ဖဲအဝဲသ့ၣ်တူၢ်လိာ်မုာ်ခီၣ်ဆၢလိာ်အသးအဆၢကတီၢ်န့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်လၢပိာ်မုၣ်တဂၤအံၤန့ၣ် အိၣ်ဒီးတၢ်ဆီၣ်လီၤသး လၢတၢ်ဟဲဆူကစၢ်ယွၤအခီၣ်ထံးတဘျီညါအံၤ, လၢတၢ်ဆီၣ်လီၤသး အဝဲဒၣ်တဟဲလီၤ တဟဲဝဲဒ်သိးပှၤပာ်ထီၣ်ထီအသးတဂၤဘၣ်, တဟဲဝးနုာ်ဝဲတူၢ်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 ဒ်န့ၣ်စ့ၢ်မ့ၢ်ဘၣ်, ဟဲဝဲလၢကစၢ်ခရံာ်အလီၢ်ခံတခီ, ဒီးအဝဲဒၣ်ဟဲဝဲ, ဒီးအဝဲဒၣ်ဖှူဝဲဒၣ်ကစၢ်ခရံာ်အခီၣ်လၢသိနၢမူ, ဒီးဝံၤဒီး အဝဲဒၣ် သ့ကွံာ်ဝဲဒၣ်ကစၢ်ခရံာ်အခီၣ်လၢအမဲာ်ထံ, သ့ကွံာ်ဝဲဒၣ်ကစၢ်ခရံာ်အခီၣ်န့ၣ်လၢအမဲာ်ထံ, အခီပညီန့ၣ် အဝဲဟဲဝဲဒၣ်လၢ တၢ်ပီၢ်ယၢ်လီၤက့ၤသးနီၢ်နီၢ်, လၢမဲာ်ထံလၢမဲာ်နိမ့ၢ်နီၤ, လၢတၢ်ဆီၣ်လီၤသူၣ်ဆီၣ်လီၤသးနီၢ်နီၢ်န့ၣ်လီၤ. တဘျီဘျီပဝဲဒၣ် ပသ့ၣ်ညါလီၤပသးလၢပမ့ၢ်ပှၤဂံၢ်စၢ်ဘါစၢ်, ဘၣ်ဆၣ်တဘျီဘျီပဟဲလၢကစၢ်ယွၤအခီၣ်ထံးန့ၣ် ပတဟဲအီၤလၢတၢ်ဆီၣ်လီၤသးဘၣ်. တဘျီဘျီပအိၣ်ဒီးတၢ်သးထီၣ်ထီ, တၢ်ပာ်ထီၣ်ထီသးကအိၣ်ဝဲသ့ၣ်သ့ၣ်, တဘၣ်မ့ၢ်စ့ၢ်ကီးဒ်န့ၣ်ဘၣ်. မ့မ့ၢ်တခီန့ၣ် ဒ်ပိာ်မုၣ်တဂၤအံၤအသိး သ့ၣ်ညါလီၤအသးဒီးဂံၢ်စၢ်ဘါစၢ်, ဒီးဆီၣ်လီၤအသး, ဒီးဟဲဝဲဒၣ်လၢကစၢ်ခရံာ်အလီၢ်ခံတခီဒီး, ဒီးအဝဲဒၣ် ဟဲစိာ်တၢ်လၢအဟဲစိာ်ဝဲ, ဒီးမၤဝဲဒၣ်ကစၢ်ခရံာ် ဒ်အဝဲဒၣ် အတၢ်ဆီၣ်လီၤသးဒီးတၢ်ပီၢ်ယၢ်လီၤက့ၤသးအသိးန့ၣ်လီၤ. ရိမ့ၤ 16 ဆၢဖိ 16 န့ၣ် ကတိၤဒိၣ်လိာ်သုသးလၢတၢ်နၢမူစီဆှံတက့ၢ်. ခရံာ်အတၢ်အိၣ်ဖှိၣ်ခဲလၢာ်ကတိၤဒိၣ်သုလီၤ. 1 ပ့းတရူး ဆၢဒိၣ် 5 ဆၢဖိ 14, ကတိၤဒိၣ်လိာ်သုသးလၢတၢ်အဲၣ်တၢ်ကွံအနၢမူတက့ၢ်. ပှၤအိၣ်လၢယ့ၣ်ၡူးခရံာ်အပူၤသုဝဲသ့ၣ်ခဲလၢာ်န့ၣ် မ်တၢ်ဃူတၢ်ဖိးအိၣ်ဒီးသုတက့ၢ်. ဒီးတၢ်သၢဘီတဘီလၢပကမၤလိန့ၢ်လၢပိာ်မုၣ်တဂၤန့ၣ်န့ၣ် သူၣ်ကၢ်သးလီၤလၢအတၢ်ဒဲးဘးအဃိ, သူၣ်ကၢ်သးလီၤလၢအတၢ်ဒဲးဘးအဃိလီၤ. တၢ်ခံမံၤတမံၤန့ၣ် အဝဲ ပိာ်မုၣ်တဂၤအံၤန့ၣ် အဝဲအတၢ်ဃ့ပျၢ်အတၢ်ကမၣ်အံၤန့ၣ် အဝဲဘၣ်ယၢၤထီၣ်ဝဲလၢအထးခိၣ်ဒၣ်လဲာ်န့ၣ် အတထီၣ်ဖျဲးလၢၤဘၣ်, မ့ၢ်လၢအသးဘၣ်ဒိ ဒီးအသူၣ်ကၢ်သးလီၤဒိၣ်ဒိၣ်ကလဲာ်လၢအတၢ်ဒဲးဘးအဃိ, ဒီးအဝဲမၤဝဲထီ ထီၣ်ဘးဒၣ်ထဲလၢမ့ၢ်တၢ်ဆီၣ်လီၤသးအပနီၣ်န့ၣ်လီၤ. ပကသ့ၣ်နီၣ်ထီၣ်က့ၤ လၢနီၢ်ဃါနၤ အတၢ်ထုကဖၣ်, ဖဲအဝဲထုကဖၣ်ဝဲလၢတၢ်ဆီၣ်လီၤသး တၢ်သူၣ်ကၢ်သးလီၤနီၢ်နီၢ်န့ၣ် အဖျၢၣ်ဒၣ်လဲာ်န့ၣ် တဟဲထီၣ်ဖျဲးဝဲဒၣ်ဘၣ်. ဝးဟူးဒၣ်ထဲအထးခိၣ်န့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်စ့ၢ်ကီး ယ့ၣ်ၡူးနုာ်ထံၣ်ဝဲဒၣ်ပိာ်မုၣ်အံၤန့ၣ် အသးပူၤ, ထံၣ်ဝဲဒၣ်အသးပူၤဒီးဒိကနၣ်ဝဲဒၣ်အတၢ်ထုကဖၣ်န့ၣ်လီၤ. လၢတၢ်န့ၣ်အဃိသတးန့ၣ် ကစၢ်ယ့ၣ်ၡူးခရံာ်န့ၣ် သ့ၣ်ညါဝဲလၢ ပှၤဂုၤပှၤဂၤသ့ၣ်တဖၣ်န့ၣ် အတၢ်ဆိကမိၣ်န့ၣ်အိၣ်အကလုာ်ကလုာ်, ဘၣ်ဆၣ်သနာ်က့ဒီး အဝဲတဲဘၣ်ဝဲဒၣ် ပိာ်မုၣ်တဂၤအံၤလၢ နတၢ်နာ်အုၣ်က့ၤခီၣ်က့ၤနၤလံ, က့ၤမုာ်မုာ်တက့ၢ်. ဒီးပမ့ၢ်တဲဒ်အံၤန့ၣ် ပကသ့ၣ်နီၣ်စ့ၢ်ကီး ဖဲပိာ်မုၣ်တဂၤလၢအအဲၣ်ဘၢတၢ်အဆၢကတီၢ်ဒီးဘၣ်တၢ်ထံၣ်န့ၢ်အီၤအဆၢကတီၢ်, ပှၤလဲၤဆှၢအီၤလၢကစၢ်ခရံာ်အအိၣ် ဒ်သိးကစၢ်ခရံာ်ကစံၣ်ညီၣ်အီၤ, ဘၣ်ဆၣ်ကစၢ်ခရံာ်တစံၣ်ညီၣ်အီၤဘၣ်, ဒီးကစၢ်ခရံာ်တဲအီၤဒ်လဲၣ်နီၤ, က့ၤဒီးမၤလၢတၢ်ဒဲးဘးတဂ့ၤနီၤ, က့ၤဒီးမၤလၢတၢ်ဒဲးဘးတဂ့ၤ. မ့မ့ၢ်ပိာ်မုၣ်လၢမ့ၢ်ကၢၢ်တဂၤတခီန့ၣ်နီၤ, မ့ၢ်လၢအဝဲထံၣ်လီၤအတၢ်ကမၣ် ပီၢ်ယၢ်လီၤက့ၤအသးနီၢ်နီၢ်အဃိသတးဒီး ကစၢ်ယ့ၣ်ၡူးခရံာ်မၢအက့ၤလၢတၢ်သူၣ်မံသးမုာ်အပူၤန့ၣ်လီၤ. အဃိဒီးပကထံၣ်ဘၣ်လၢ ကစၢ်ခရံာ်တဂၤအံၤန့ၣ် ပမၤလိန့ၢ်တၢ်လၢအအိၣ်သ့ဝဲအါမးန့ၣ်လီၤ. မ့ၢ်ကစၢ်ယွၤခရံာ်လၢအအဲၣ်ပှၤကိးဂၤဒဲး, အဝဲတဒွးတၢ်ဒူၣ်တၢ်ဆၢဘၣ်နီၤ, အဲၣ်ပှၤဒိၣ် အဲၣ်ပှၤဆံး အဲၣ်ပှၤဖှီၣ်, ဒ်တၢ်သးဝံၣ်တယုၢ်စံးဝဲဒၣ်လီၤ. ယ့ၣ်ၡူးအဲၣ်နၤ ယ့ၣ်ၡူးအဲၣ်ယၤ အဲၣ်ပှၤကိးဂၤဒဲး, ပှၤကဲဒိၣ်ဂ့ၤ ပှၤဖှီၣ်ဂ့ၤ တကွၢ်ဝဲဘၣ်နီၤ, အဲၣ်ဝဲဒၣ်ဒ်သိးသိးန့ၣ်လီၤ. ဒီးပကထံၣ်ဘၣ်ဖဲမးသဲအဆၢဒိၣ် 19 အဆၢဖိ 13 န့ၣ်, တုၤန့ၣ်တဘျီပှၤဟဲစိာ်ဖိသၣ်တဖၣ်ဆူအအိၣ်, ဒ်သိးအကပာ်အစုလၢအလိၤဒီးဘါထုကဖၣ်တၢ်လီၤ. ဒီးအပျဲၢ်ဒူပှၤတဖၣ်န့ၣ်အလိၤလီၤ. ဒီးယ့ၣ်ၡူးစံးဘၣ်အီၤ, ပျဲဖိသၣ်န့ၣ်တက့ၢ်, ဒီးသုတတြီအဟဲဆူယအိၣ်တဂ့ၤနီၤ. အဝဲန့ၣ်ပာ်ဖျါထီၣ်ဝဲဒၣ် ကစၢ်ခရံာ်အတၢ်အဲၣ်, ကစၢ်ခရံာ်န့ၣ် အဲၣ်တၢ်န့ၣ် တခွဲးတၢ်ဒူၣ်တၢ်ဆၢဘၣ်, တခွဲးပှၤကဲဒိၣ်ပှၤဖှီၣ်ပှၤယာ်ပှၤဂ့ၤပှၤအၢဘၣ်. ကစၢ်ခရံာ်အတၢ်အဲၣ်ပာ်ဖျါထီၣ်ဝဲဒၣ် ကစၢ်ခရံာ်န့ၣ် အဲၣ်ပှၤကိးဂၤဒဲး, အဃိသတးန့ၣ်ဒီး မ့ၢ်တၢ်လၢပကြၢးကွၢ်လိလၢကစၢ်ခရံာ်အအိၣ်, လၢအဝဲဟဲအိၣ်မူလၢဟီၣ်ခိၣ်ချၢဃံ အဆၢကတီၢ်န့ၣ် အဝဲဒၣ် တၢ်မၤတၢ်သးခုကစီၣ် ပာ်ဖျါထီၣ်အတၢ်အဲၣ်ဆူပှၤခဲလၢာ်, အဃိသတးန့ၣ် မ့ၢ်တၢ်လၢပကြၢးကွၢ်လိအီၤစ့ၢ်ကီးလၢ ပတၢ်အိၣ်မူအပူၤ, ဒ်ပမ့ၢ်ပှၤခရံာ်ဖိ, ဒ်ပမ့ၢ်ပှၤမၤကစၢ်ယွၤအတၢ်ဖံးတၢ်မၤ, တဘျီဘျီဒၣ်လဲာ် ပှၤလၢအမ့ၢ်ပှၤမၤကစၢ်ယွၤအတၢ်မၤတဖၣ်န့ၣ် ပအဲၣ်တၢ်န့ၣ် ပခွဲးတၢ်ဒူၣ်တၢ်ဆၢ, ပတအဲၣ်ဒ်သိးသိးဘၣ်, တၢ်သ့ၣ်တဖၣ်န့ၣ်အိၣ်လၢပသးအပူၤ, အဃိသတးတနံၤညါအံၤ ကစၢ်ခရံာ်ဒုးသ့ၣ်နီၣ်ထီၣ်က့ၤပှၤ အကလုၢ်ကထါ, ဒီးအကစၢ်ဒၣ်ဝဲနီၤ ဒုးသ့ၣ်နီၣ်ထီၣ်က့ၤပှၤလၢအတၢ်အိၣ်မူလုၢ်လၢ်သကဲးပဝးလၢအဂ့ၤ, လၢမ့ၢ်ကစၢ်တဂၤလၢအဲၣ်ပှၤကိးဂၤဒဲး, ဒီးတခွဲးတၢ်ဒူၣ်တၢ်ဆၢဘၣ်န့ၣ်လီၤ. ပမ့ၢ်တဲလၢကစၢ်ယွၤန့ၣ် အဲၣ်ပှၤကိးဂၤဒဲးန့ၣ် ပှၤတနီၤနီၤန့ၣ် ဘၣ်သ့ၣ်သ့ၣ်တတူၢ်လိာ်ဝဲဘၣ်. ဘၣ်မနုၤလဲၣ် တဘျီဘျီ ဒ်ပမ့ၢ်ပှၤဟီၣ်ခိၣ်ဖိတၢ်ဖံးတၢ်ညၣ်အဂံၢ်စၢ်ဘါစၢ် ပဘၣ်လဲၤခီဖျိပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ် ပတဲလီၤနီၤ ပှၤတနီၤတဲလီၤ, နတဲလၢကစၢ်ယွၤအဲၣ်ပှၤလီၤ ဘၣ်မနုၤအဃိသတး ပဘၣ်လဲၤခီဖျိနီၤ ပဘၣ်တူၢ်ဘၣ်တၢ်ဒ်အံၤလဲၣ်နီၤ. တၢ်သံကွၢ်အိၣ်ထီၣ်ဝဲဒၣ်ဒ်န့ၣ်, ဘၣ်ဆၣ်သနာ်က့ဒီး ပကသ့ၣ်ညါလၢကစၢ်ခရံာ်အကလုၢ်ကထါအိၣ်ပာ်စၢၤလီၤ. လၢဟီၣ်ခိၣ်အံၤသုကဘၣ်အဖှီၣ် ဘၣ်ဆၣ်ပာ်သုသးခူတလ့ၢ်နီၤ, တတဲပှၤလၢပကဘၣ်အမုာ်ဘၣ်, တဘျီဘျီကမုာ် တဘျီဘျီန့ၣ်ကဖှီၣ်ဝဲ, ဘၣ်ဆၣ်သနာ်က့ဒီး သ့ၣ်ညါလၢကစၢ်ယွၤန့ၣ်အဲၣ်ပှၤလီၤနီၤ. တဘျီဘျီန့ၣ် ပကထံၣ်ဘၣ်လၢပဖိသ့ၣ်တဖၣ်နီၤ, တၢ်လၢပဖိန့ၣ်နီၤ ပအဲၣ်အီၤလီၤ. အနၢ်လိၤမ့ၢ်ဂ့ၤ အနၢ်က့ၣ်မ့ၢ်ဂ့ၤန့ၣ် ပဖိန့ၣ်ပဖိလီၤ. ဘၣ်ဆၣ်မ့မ့ၢ်ပှၤအဖိန့ၣ် အနၢ်မ့ၢ်က့ၣ်န့ၣ် မတၤတဂၤမးတအဲၣ်ဘၣ် ယဆိကမိၣ်, ယဲနာ်က့ ယတတူၢ်လိာ်လၢယဟံၣ်ဘၣ်. ဒ်န့ၣ်စ့ၢ်ကီးနီၤ ပှၤနၢ်မ့ၢ်က့ၣ်န့ၣ် ပကတဲအီၤလီၤ, က့ၤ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 လၢနမိၢ်နပၢ်အိၣ် ပကတဲအီၤဒ်န့ၣ်လီၤ. ဘၣ်ဆၣ်သနာ်က့ဒီး တုၤမ့ၢ်ပဖိပသွံၣ်ပထံနီၤ ပအဲၣ်အီၤလီၤနီၤ, အနၢ်က့ၣ်ဂ့ၤ အနၢ်လိၤဂ့ၤန့ၣ် ပအဲၣ်အီၤလီၤနီၤ. ပှၤဖိသၣ်တနီၤနီၤန့ၣ် ဖဲအနီၢ်ဆံးခါန့ၣ်နီၤ အနၢ်မ့ၢ်က့ၣ်, ဒီးပတဲလၢပအဲၣ်ပဖိလီၤနီၤ, ဘၣ်ဆၣ်တဘျီဘျီန့ၣ် ပဟ့ၣ်အီၤလၢနီၣ်တီၢ်နီၣ်ဖျ့ ဒီးပကဒူအီၤပဃါအီၤ, ဒီးတဘျီဘျီန့ၣ်နီၤ လၢယဖိအဝဲအနီၢ်ဆံးခါမ့ၢ်ဂ့ၤနီၤ ဖဲအဝဲအနၢ်မ့ၢ်က့ၣ်အဆၢကတီၢ်န့ၣ်နီၤ ယမ့ၢ်ကလး အဝဲသ့ၣ်န့ၣ် အဝဲတဲဝဲဒ်လဲၣ်န့ၣ် အမိၢ်နတဲနအဲၣ်ယၤ, ဘၣ်ဆၣ်နကလးယၤလီၤနီၤ, ဘၣ်ဆၣ် ပဘၣ်က့ၤစံးဆၢက့ၤအီၤမ့ၢ်နီၤ, မ့ၢ်လၢနတၢ်ကမၣ်အိၣ်အဃိသတးဒီး ပကလးနၤ, ပဖျ့ဘၣ်နၤမ့ၢ်နီၤ, ဒ်န့ၣ်မ့ၢ်နီၤ, ဒ်န့ၣ်အသိးလီၤ ကစၢ်ယွၤနာ်က့န့ၣ် ပတၢ်ကမၣ်မ့ၢ်အိၣ်ဒုး အဝဲဘၣ်သ့ၣ်သ့ၣ် ကသိၣ်လိပှၤ, ကဖျ့ပှၤလီၤ. ဘၣ်ဆၣ်သနာ်က့ဒီး အဝဲအဲၣ်ပှၤလီၤ. အဃိသတးဒီး ပကသ့ၣ်ညါလၢကစၢ်ခရံာ်အတၢ်အဲၣ် လၢပှၤကိးဂၤဒဲး လၢတခွဲးတၢ်ဒူၣ်တၢ်ဆၢအံၤန့ၣ် ပကသ့ၣ်ညါ, ဒီးခီဖျိလၢကစၢ်ခရံာ်အဲၣ်ပှၤ, ကစၢ်ယွၤအဲၣ်ပှၤအဃိသတးန့ၣ် ပကဘၣ် အဲၣ်ဆၢက့ၤစ့ၢ်ကီးအီၤ, ပကဘၣ်တိၢ်န့ၢ်အတၢ်မၤလိာ်, တၢ်လၢအဝဲမၤလိာ်ပှၤသ့ၣ်တဖၣ်စ့ၢ်ကီးန့ၣ် ပကဘၣ်ဒိကနၣ်ဒီးမၤထွဲစ့ၢ်ကီးန့ၣ်လီၤ. ထဲအဝဲအတၢ်အဲၣ်တခီတၢၤဒီး ပမ့ၢ်အိၣ်မူဒၣ်ဖဲပသးတခီတၢၤန့ၣ် တညီမျှလိာ်အသးဘၣ်. အဃိသတးန့ၣ် ပှၤလၢအအဲၣ်ပှၤ ဒီးပကဘၣ်အဲၣ်ဆၢက့ၤစ့ၢ်ကီးအီၤ ဒ်အဝဲဒၣ်အဲၣ်ပှၤအသိး, ဒီးတၢ်လၢအဝဲမၤလိာ်ပှၤသ့ၣ်တဖၣ်န့ၣ် ပကဒိကနၣ်စ့ၢ်ကီး အဝဲဒၣ်အကလုၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်ကတိၤလၢခံန့ၣ် ပမ့ၢ်သ့ၣ်ညါလီၤက့ၤပသး ဒ်ပမ့ၢ်ပှၤတလၢပှဲၤဘၣ်ဆၣ် ပကသ့ၣ်ညါလၢကစၢ်ယ့ၣ်ၡူးခရံာ်န့ၣ်အဲၣ်ပှၤလီၤ. ဖဲပမ့ၢ်ပှၤတၢ်ဒဲးဘးဖိအဖိမုၣ်ဒၣ်လဲာ်အဲၣ်ပှၤလီၤ. ဒ်သိးပသုတယံၤကွံာ်ဒီးကစၢ်ယွၤလၢပတၢ်ဂံၢ်စၢ်ဘါစၢ်တဂ့ၤအဂီၢ်န့ၣ် တၢ်အခီၣ်ထံးတဘီလၢမုၢ်ကၢၢ်န့ၣ် တၢတဘီန့ၣ် ပကဘၣ်ဟဲက့ၤဆူအခီၣ်ထံးမဲာ်ညါ. ပဂံၢ်စၢ်ဘါစၢ်လံ ပမ့ၢ်အိၣ်လၢပလီၢ်န့ၣ် ပမ့ၢ်တဟဲက့ၤန့ၣ် ပကအိၣ်ဒၣ်ပလီၢ်ဖဲန့ၣ်လီၤ. အန့ၣ်ခါမ့ၢ်နီၤ ပတခါန့ၣ်ပတၢ်အိၣ်မူန့ၣ် ဒိၣ်ထီၣ်တသ့လၢၤဘၣ်နီၤ. ဒီးလၢပတၢ်ဟဲက့ၤအပူၤ ဒီးတၢ်ခံခါတခါန့ၣ် ပတၢ်ဟဲက့ၤအပူၤန့ၣ် ပကဘၣ်အိၣ်ဒီးတၢ်ဆီၣ်လီၤသးလၢအဒိၣ်ဝဲယိာ်ဝဲန့ၣ်လီၤ. ပကဘၣ်အိၣ်ဒီးတၢ်ဆီၣ်လီၤသးန့ၣ်လီၤ. ဒီးဒ်သိးပကကြၢးဒီး ပကစၢ်ယွၤအတၢ်အဲၣ်ပှၤအဂီၢ်န့ၣ် တၢ်သၢဘီတဘီလၢမုၢ်ကၢၢ်န့ၣ် ပကဘၣ်သ့ၣ်နီၣ်ပီၢ်ယၢ်လီၤက့ၤပသး လၢတၢ်ပီၢ်ယၢ်လီၤက့ၤသးလၢအမ့ၢ်အတီဘၣ်နီၤ ဒ်ပိာ်မုၣ်တဂၤအသိးမုၢ်ကၢၢ်နီၤ အဝဲပီၢ်ယၢ်လီၤအသး လၢမဲာ်ထံမဲာ်နိတုၤဒၣ်လဲာ် ကဘၣ်ဃ့ပျၢ်အတၢ်ကမၣ် လၢကစၢ်ခရံာ်ဒၣ်လဲာ်န့ၣ် တဲဝဲတထီၣ်ဖျဲးဘၣ် မ့မ့ၢ် ထဲတခါလၢတၢ်ဆီၣ်လီၤသးအဒိၣ်အယိာ် အဝဲပာ်ဖျါထီၣ်ဝဲသ့ဒၣ်ထဲန့ၣ်, ဒီးပမ့ၢ်တဲဒ်န့ၣ် ပကသ့ၣ်နီၣ်ထီၣ်က့ၤဝဲဒၣ် ဖိသဒါအတၢ်အိၣ်မူလီၤ. ဖိသဒါဒုး အဝဲဒၣ် မၤတၢ်ဒ်လဲၣ်ဒ်လဲၣ်န့ၣ် လံာ်စီဆှံပာ်ဖျါဝဲ, ဝံၤဒီးအဝဲဟဲက့ၤဃ့ပီၢ်ယၢ်လီၤအသး လၢတၢ်ပီၢ်ယၢ်လီၤသးနီၢ်နီၢ်လီၤ. ဘၣ်ဆၣ်အဝဲတဲဝဲလၢအထးခိၣ်ဒုးထီၣ်ဖျဲးဘၣ်နီၤ, အဝဲတဲဒၣ် ပၢ် အပၢ်ဒုးအဲၣ်အီၤထီဘိလီၤ. အပၢ်ဒုးခိးကွၢ်လၢ်အကျဲကိးနံၤဒဲး, စးထီၣ်မုၢ်တနံၤလၢအဖိခွါစံၣ်လီၤန့ၣ် ခိးကွၢ်လၢ်ဝဲဒၣ်အဖိခွါအကျဲလၢအဖိခွါန့ၣ်ကဟဲက့ၤ, ဒီးတုၤအဟဲက့ၤန့ၣ် အပၢ်န့ၣ်သးခုဘၣ်အီၤ အဲၣ်ဘၣ်အီၤ ဖိးဟုအီၤ နၢမူအီၤ, ဘၣ်ဆၣ်အဖိခွါဒုး ဃ့ပီၢ်ယၢ်လီၤက့ၤအသး ထံၣ်လီၤအတၢ်ဂံၢ်စၢ်ဘါစၢ်, တဘၣ်ကိးယၤလၢဖိခွါတဂ့ၤနီၤ, ကိးယၤလၢနကုၢ်နပှၤဘၣ်နီၤ. ဘၣ်ဆၣ်အပၢ်န့ၣ် ယဖိခွါန့ၣ် ယဖိခွါလီၤနီၤ. ပကထံၣ်ဘၣ်စ့ၢ်ကီး ဖိသဒါအတၢ်ပီၢ်ယၢ်လီၤအသး. အဃိသတးန့ၣ်ဒီး ဒ်သိးပကဒိးန့ၢ်ဘၣ် တၢ်ပျၢ်တၢ်ကမၣ်အဂီၢ်န့ၣ် ပတလၢပှဲၤနီတဂၤဘၣ်. ဘၣ်ဆၣ်ကစၢ်ယွၤအဲၣ်ပှၤ ဒီးအဲၣ်ဒိးဝဲဒၣ်လၢပကအိၣ်ဘူးလၢအကပၤထီဘိ, ဒီးပာ်ဖျါထီၣ်က့ၤပတၢ်အဲၣ်ဆၢက့ၤအီၤ, ဒီးပကဂဲၤဆၢထၢၣ်ဟဲက့ၤဆူအအိၣ် လၢတၢ်ဆီၣ်လီၤပသးနီၢ်နီၢ်, ဒီးလၢတၢ်သ့ၣ်နီၣ်ပီၢ်ယၢ်လီၤက့ၤပသးလၢတၢ်ပီၢ်ယၢ်အမ့ၢ်အတီနီၢ်နီၢ်န့ၣ်တက့ၢ်. ထီဘိန့ၣ် အဝဲဒၣ်အိၣ်ခိးတူၢ်လိာ်ပှၤန့ၣ်လီၤ. မ်ယွၤအဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.